ဖိမံၤလၤတဲကတၢၢ်က့ၤဝဲဒၣ် နီၢ်ရူၤလဲဒီးကၠီက့ၣ်ဝါ အကိးကတၢၢ် တထံၣ်န့ၣ် ဝဲကၤထီၣ်သီဘူၣ် ကၤထီၣ်သီခါဘျီ အိၣ်ဝဲလၢကၠီလၢဖၠါ မၤဝဲကိးမံၤကိးဘ့ၣ် ကစၢ်ကျီကစၢ်ယွၤ မၢအီၣ်မုာ်က့ၤမး, ထံၣ်န့ၣ်ဒုး အတၢ်မၢအီၣ်ဝဲန့ၣ် ဝဲလဲၤအံၤဒုးလၢ တနံၤတကီၢ်န့ၣ် ပှၤမၢအလဲၤဆိးသံလၢပှၢ်ပူၤလီၤ. ကဘၣ်ဃးကယဲၢ်မ့ၢ် နဲၣ်ဖိပွဲဖိန့ၣ် သုဝဲလဲၤဆိး ဆိးဆိးဝဲန့ၣ် ပှၤခးဘၣ်ဘျီဒုး ဟးက့ၤလံ, နခးဘၣ်ဘျီဒုး တလါခံလီၤ ဟးက့ၤအိၣ်ဘှံးအိၣ်သါလၢ ကၠီလၢဖၠါန့ၣ် နထံၣ်ဒုး ဟးက့ၤအိၣ်ဘှံးအိၣ်သါလၢကၠီလၢဖၠါဘျီဒုး ပှၤမၤဒ်အဂိၤမၤဘၣ်ဘၣ် အိၣ်မးပျီကွဲပျီကၠိခွဲပျီ ပှၤလဲၤသံ, နထံၣ်လၢကၠီလၢဖၠါ ကစၢ်တပျုာ်ယါန့ၣ်လီၤ ထံၣ်န့ၣ်ဒုး တပျုာ် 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 တပျုာ်တၢ်န့ၣ်ဒုး တထံၣ်န့ၣ်ဒုး ကဘၣ်ဟးဒီးတဝီလီၤ. တထံၣ်န့ၣ်ဒုး ပှၤတၢ်လီၢ်လၢအဆူၣ် အဆူၣ်ဒုး ပှၤမၢလီၤလံ, တညါန့ၣ်ဒုး ဒ်သိးလၢအဝဲကဘၣ်တူၢ်ဝဲအပဝးန့ၣ် နထံၣ်န့ၣ်ဒုး ပှၤဝဲလဲၤနၤဖဲဒီးလံ, လဲၤဝဲလူ ပှၤမုၢ်သီတိပူၤ ထံဆူၣ်ကီၢ်ဆူၣ်တလိၣ်န့ၣ်ဒုး ပှၤသရၣ်လဲၤဆ့ၣ်နီၤဃဲ တဂၤထံၣ်န့ၣ်ဒုး လဲၤဆ့ၣ်နီၤ ဆ့ၣ်နီၤနၤဖဲ နၤဖဲ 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 ပှၤ တၢ်မုၢ်ဃၢ်ဟဲလံ, နထံၣ်န့ၣ်ဒုး ဟဲဘီဒုးဟဲကိးဧၢ ဖိဒိၣ် အ့ ဒီးမတၤဒုးကိးလဲၣ် ဝဲတကၠီၣ်မဲာ်ဘၣ် ဆ့ၣ်နီၤနၤဖဲ ပှၤဝဲကၠီၣ်ကွၢ်ဝဲအမဲာ်တထံၣ်တမ့ၢ် မုၢ်ရူမုၢ်ပီၤပူၤ တၢ်တဂၤဒုးတၢ်တဘၢဘၢဒုး မၤဒ်လဲၣ် မုၢ်ရူမုၢ်ပီၤတဖၢဖၢဘျီဒုး ဘၣ်ဖးပျဲ နၤ နၤဟဲတမံၤဝံၤတမံၤ တမံၤဝံၤတမံၤနၤဒုး တထံၣ်န့ၣ်ဒုး ဝဲဆိးသံၣ်နၤဖဲဒီဒီနံၣ်ဒီဒီလါနၤ တၢ်ဟဲဝဲဒၣ် အမဲာ်ချံအိၣ်တတိၢ်သ့ၣ်ဝဲတပျံၤလၢၤဘၣ်. တထံၣ်န့ၣ်ဒုး ဝဲဆိးသံၣ်နၤဖဲဒၣ်ဒုး ဝဲတူၢ်ပူၤဝဲအဂုာ်လၢအအိၣ်ဒီးအမဲာ်န့ၣ် နထံၣ်န့ၣ်ဒုး တထံၣ်န့ၣ်ဒုး ဆိးသံၣ်နၤဖဲ တပျုာ် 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 တပျုာ်တၢ်န့ၣ်ဒုး ပှၤ ဒ်သိးလၢအဝဲဒၣ် တယၤမ့ၢ်လၢ မူခိၣ်နၢ်ဟဲလီၤကွၢ်အါ တဲဝဲဒၣ်ဖိဒိၣ်ခွါဧၢ တဲဝဲဒၣ် အအံၤဒုး နဆိးသံၣ်နၤဖဲနာ်က့ တဲဝဲဒၣ် နဖိမ့ၢ်တအိၣ်နီတဂၤဒုး နဖိအိၣ်တပူၤဘၣ် တဲဝဲဒၣ် နဘၣ်မၤဒီးနဖိဒီးနမါတဂၤ ဒီးဖိမုၣ်တဂၤဘျီန့ၣ် နက့ၤကၤအီၣ်ကဒါက့ၤန့ၣ် ပှၤတၢ်ဟဲတဲအီၤနၤဧၢ ဝဲကနၣ်ဒီးအံၤ ဒီးပမၤတၢ်ဂ့ၤဆိးသံၣ်လၢနၤဖဲလံဒီး တဘၢဘၢလံဒီး နမၤကကဒုးကျိးဝဲလဲၣ် တထံၣ်အီၤန့ၣ် ဝဲဆိးသံၣ်နၤဖဲဘျီဒီး ပှၤ တနံၤ တၢ်ဟဲတဲအီၤကိးမုၢ်နံၤကိးမုၢ်နံၤ မ့ၢ်မတၤဒုးဂ့ၢ်မတၤဒုးကျိၤလဲၣ်သ့ၣ်ညါဘၣ် တၢ်ဟဲတဲအီၤန့ၣ်နၤ အဝဲအိၣ်အိၣ်နံၤနံၤကၠီ နၤနၤကၠီ နံၤနံၤကၠီ လါလါကၠီန့ၣ် တပျုာ် တပျုာ် တပျုာ်န့ၣ်ဒုး တထံၣ်န့ၣ်ဒုး ဝဲဆ့ၣ်နီၤညီလၢ လၢၢ်ဘ့ၣ်ပှၢ်ခိၣ်န့ၣ် ခိၣ်တိဆ့ၣ်နီၤခိၣ်ဖျၢၣ်ယါလီၤဒီး အံၤဘျီဒုး အခံပူၤန့ၣ်ကဲထီၣ်ဒီးလၢၢ်ဘ့ၣ်ပှၢ်တဘ့ၣ်ဘျီဒီး ပှၤအခိၣ်န့ၣ်ကပီၤထီၣ်လံ နၤတ့ၢ်ဒီး တၢ်ဟဲတဲအီၤမးမး နဘၣ်မၤနမၤ မ့ၢ်နမၤဒုး နခိၣ်ကပီၤဖဲလဲၣ်ကပီၤ တဲဝဲဒၣ် အတညီဘၣ် တဲဝဲဒၣ် နတန့ၢ်ဘူၣ်အီၤနက့ၤထီၣ်တုၤဘၣ် အ့ တထံၣ်န့ၣ်ဒုး ဖးပျဲၢ် ကၠီၣ်ထီၣ်မဲာ်ဘျီဒုး ထံၣ်ဝဲလၢချံးတဘ့ၣ်, ပှၤချံးတဘ့ၣ်တပျုာ်ဒီး ကွၢ်လီၤလီၢ်ခံဂီၤဒီး ကွၢ်လီၢ်လၢပှၤဟဲတ့လီၤလီၢ်ဆ့ၣ်နီၤဘျီဒုး ပှၤ အိၣ်တၢ်နွံန့ၣ်ဒုး ဆိဟဲလံ, နတ့ၢ်န့ၣ်ဒုး ပှၤဟဲဆှၢဆိပာ် မ့ၢ်ဟဲမၤဘူၣ်မၤဘၣ် ဟဲထီၣ်ဒၢလီၤမိၢ်သီၣ်ထုထုထါထါ ပှၤဝဲကနၣ်လၢဘံၣ်မဲာ် ကနၣ်ကနၣ် ဟဲဖဲအိၣ်န့ၣ်နၤ, ဟဲတုၤလၢနၤ ပှၤပကစၢ်ကျီပကစၢ်ယွၤဒုး အံၤဒုး ပကဘၣ်မၤဘူၣ်မၤဘၣ်ပှၤလၢအကျီသ့ၣ်ကျီဝၣ်တနီၤ ကူၣ်ဝဲသ့ၣ်ကူၣ်ဝဲဝၣ်န့ၣ် တထံၣ်န့ၣ်ဒုး ကျီပျီခွဲးပျီဖိသ့ၣ်လံၤသ့ၣ်ပှၤ အံၤဘျီဝဲကၠီၣ်မဲာ် လၢမ့ၢ်ဘ့ၣ်ကဘျံးလၢ် ဝဲကွၢ်အံၤ, တၢ်ပိာ်မုၣ်ပၢ်န့ၣ်မ့ၢ်နံၣ်မိၢ်ပှၢ်ဆံးမိၢ်သူဆံးမိၢ်ဝါလဲၤလဲၤလီၤနၤထံၣ်န့ၣ်ဒုး ဖးပျဲကွၢ် ကွၢ်ကွၢ်ဝံၤလီၤ ဝဲစးလီၤဘံၣ်မဲာ်ဘျီ ခိၣ်န့ၣ်ဒုးကပီၤထီၣ်လံ, တထံၣ်န့ၣ်ဒုးကပြုၢ်ထီၣ်လံ, နထံၣ်န့ၣ် အခိၣ်ကပြုၢ်ထီၣ်ဘျီဒုး ပှၤတထံၣ်န့ၣ်ဒုး ပှၤမံၤလၢအဲၣ်မၤဘူၣ်မၤဘါတၢ်တ့ထီၣ်န့ၣ် ပှၤဒီးအကၠီဒီးအဖၠါနၤ တနံၤတခီန့ၣ်ဒုး ပှၤမံၤလၢတဲအီၤ, အအံၤဒုး ပကမၤဘူၣ်မၤဘါလီၤ နမ့ၢ်ကွၢ်န့ၣ် ဖဲနလီၢ်ပကမၤဘူၣ်ဂ့ၤ ခါမ့ၢ်ဘၣ်ဟးက့ၤဖဲအံၤ, န့ၣ်ဒုး ပှၤဒ်သိးလၢတကးမံအီၤဒုး နကဘၣ်က့ၤလီၤလီၤ ထံၣ်န့ၣ်ဝဲဟးက့ၤလီၤ ဟးက့ၤနၤဂ့ၤအခိၣ်ကပြုၢ် ကပြုၢ်ပှၤ အတမူအတကိးကဲထီၣ် ယဟးဒၣ်ဘၣ်န့ၣ်ဒီး ဒီး ပှၤဝဲဒုးကဲလၢယွၤဘီၣ်သ့နၤဧၢ, တုၤအခိၣ်ကပြုၢ်လံ, တုၤအခိၣ်ကပြုၢ်လၢမါမ့ၢ်တအိၣ်ဘၣ်ဒုး တညီဘၣ်, နထံၣ်န့ၣ်ဒုး ယလီၤဝဲဟးက့ၤလၢအတံၤအိၣ်န့ၣ် ပှၤတၢ်က့ၤတုၤဘျီအတံၤဒါလီၤန့ၣ် အလီၢ်အကျဲ ဒီးအတံၤကလီၤ, အတံၤဒါလီၤန့ၣ် အလီၢ်အကျဲမူးမူးနီၢ်နီၢ် နထံၣ်န့ၣ်ဒုး ပှၤ တံၤဒါန့ၣ်အကနၤလံ, တထံၣ်န့ၣ်ဒုး ပှၤတံၤမၤန့ၢ်အီၤဒီးဆိဖိဘါဖိ မူးမူးနီၢ်နီၢ်, တထံၣ်န့ၣ်ဒုး အတံၤမၤ မၤန့ၢ်အီၤဝံၤဘျီဒုး ပှၤအဝဲတဲအတံၤန့ၣ် ဒုးယၤဒုး လၢယလဲၤအါထူသရၣ် ယလဲၤနၤဖဲယမါမ့ၢ်တအိၣ်ဘၣ်ဒုး ဘၣ်ဒီးယဂိာ်တပူၤဘၣ်. အံၤ ဒီးအတံၤတဲအီၤဒီး နကဘၣ်မၤဒီး နကၤသီခါဒီး ပကွၢ်ဂ့ၤလဲၣ်ဒီး ဘၣ်ရီ နထံၣ်န့ၣ်ဒုး ပှၤထံၣ်န့ၣ်ဒုး တံၤဒီးတၢ်ကီဘၣ်သးယ့ၣ် ဒီးကွၢ်က့ၤကွၢ်ဒီးဖိဒိၣ်ဒီးအခိၣ်ကပီၤထီၣ်လံဒီး တထံၣ်န့ၣ်ဒုး တံၤတဲအီၤမၤဘၣ်မ့ၢ်ဘၣ်ဟံးဒီး ဒ်သိးလၢ တထံၣ်န့ၣ်ဒုး ဝဲလဲၤအီၤလၢကစၢ်ယွၤကွၢ်လီၤ နၤဒုးဘၣ်ဟံးမး တဟံးဘၣ်ဒုး ဒီးထီၣ်အဝဲဒၣ်လၢကၠီဒုးခိၣ်တန့ၢ်ဘၣ်. ဒီးကစၢ်ယွၤတဲအီၤ နမ့ၢ်ဟံးနမါ နဘၣ်ဟံးဖဲနဖိဒီးဂၤခံဂၤဘၣ်လီၤ. နကဘၣ်ဃုက့ၤသံလးနၤဖဲတယါလီၤ. မ့မ့ၢ်ကန့ၣ်ဒီးကန့ၣ် ယဘျီဒုး ဖးပျဲၢ်ပက့ၤအိၣ်ဝဲလၢဟံၣ်န့ၣ် က့ၤအိၣ်မး အီၣ်ဝဲဒၣ်အတံၤတၢ်န့ၣ် ပှၤတဲအံၤဒုးဒီး ဖိဒိၣ်တဂၤဒုး ကၤသီဘူၣ်သီခါဒီး ပှၤတထံၣ်န့ၣ်ဒုး ပှၤလဲၤကးန့ၢ်ဝဲဖိမါန့ၣ် တၢ်ထီၣ် ဘၣ်မၤမါ တံၤတဲပှၤဒိထီၣ်မၤမါဒုး အတၢ်ထီၣ်တန့ၢ်ဘၣ်မး ယဘျီဒိထီၣ်မိၢ်န့ၣ် ပှၤ ယဝဲဆ့ၣ်နီၤအိၣ်လၢ အတံၤတိာ်ခိၣ်မဲာ်ခံန့ၣ် ပှၤဆ့ၣ်နီၤအိၣ်ဘျီဒုး ကၢ်ချံးဘၢဒီးမဲာ်န့ၣ် ပှၤမုၣ်ကနီၤကထံၣ်ယဲဒၣ်ဝဲအိၣ်မဲာ်ဒီး ယဘျီဒုး ပှၤ အဒိထီၣ်မိၢ်အတံၤဂီၢ်မၤသး ပှၤတၢ်အိၣ်တၢ်ယၢၤယ့ၣ် နထံၣ်န့ၣ်ဒုး ပှၤဒိထီၣ်မိၢ်ဘျီ ပှၤဟဲဖိဟဲဖိ ဟဲဖိန့ၣ် နထံၣ်န့ၣ်ဒုး ပှၤယဖိဒိၣ်ခွါတဂၤဒုး ပှၤကညီလၢအသူၣ်ဂ့ၤသးဂ့ၤ ကဘၣ်ဟံးဝဲ နမ့ၢ်မတဂၤပိာ်မုၣ်လဲၣ် ဟဲတဒူၣ်ဒူၣ်သူၣ်တဂ့ၤသးတဂ့ၤအါ ဟဲလၢအဂၤဘၣ်ဒီးထွံၣ်တၢ်နဖိဒိၣ်အိၣ်ဒၣ်မဲာ်ကိ ပှၤမၤဘၣ် ပှၤဒုၣ်ဒွဲၣ်တၢ်ထၢ ကဲဝဲဒီးတၢ်တနၤဒုၣ်ဒွဲၣ်ယၤဒုၣ်ဒွဲၣ် ဒ်သိးလၢတၢ်ပိာ်မုၣ်ဂၤန့ၣ် အိၣ်လူၢ်တၢ်ဃၢၤထံနၤ ပှၤဟံးမ့ၢ်တဟံးဘၣ်ဆိ သးကဟံးဒိးတၢ် အံၤဘျီဝဲယိၤထီၣ်အစုဘျီဒုး အတံၤဖျီဃီၤတၢ်မုၣ် တၢ်မုၣ်တဂၤန့ၣ် မၤသးတၢ်တအိၣ်တယၢၤနီတမံၤဘၣ် နထံၣ်န့ၣ် အိၣ်က့ၤဝဲဖိၣ်ဃဲဆဲခိၣ်အိၣ်လၢအတံၤလီၤ. တထံၣ်န့ၣ်ဒုးပှၤ တနံၤန့ၣ်ဒုးအတံၤတဲ ဖိသ့ၣ်လံၤသ့ၣ်ဧၢ ဝါလီၤပံပကၠီကဖျီဘၣ် အပျဲၢ်အဘီၣ်အဖိသ့ၣ်လံၤသ့ၣ်ဝါလီၤ အဘုဖိဂုၤဖိကွံာ်ဘျီဒုး ဒိသ့ၣ်ဖီမ့ၤ ဒိသ့ၣ်ဖီမ့ၤမံလံ တထံၣ်န့ၣ်ဒုး မံဘျီဒုးကး ပှၤဟဲဆှၢကိးဂၤ ကိးဂၤဝဲကၢ်ဝဲလၢာ်လံဧါ လၢာ်လံ တ့ၢ်ဒုး မ့ၢ်လၢာ်ဒုးပကဖျီလီၤ သ့ၣ်ဒုး ပှၤဟဲဆှၢလၢာ်ဘျီဒုး တၢ်တၢ်ပှၤတၢ်အိၣ်တၢ်ယတံၤဖျီမူးမူးနီၢ်နီၢ် နထံၣ်န့ၣ်တံၤဖျီမူးမူး နီၢ်နီၢ်ကၠါကၠါနးနး တထံၣ်န့ၣ်ဒုး အတံၤဖျီဝံၤလံ တထံၣ်န့ၣ်ဒုး ဝံၤဘျီဒုး အတံၤတ့လီၤန့ၢ်ဝဲဒၣ်ဒီးအဟံၣ်ဖိဃီဖိဟံၣ်ဖးဒိၣ်တဖျၢၣ်ညါနၤ, ဒီးသ့ၣ်ဘူးလၢသ့ၣ်ဘၣ်က့ၤ ဘၣ်ဒီးအတံၤတ့န့ၢ်အီၤဒီး ဖးဖျဲၣ်တံၤတ့ဒီးအဝံၤဘျီဒီးက့ၤထီၣ်အိၣ် နၤတ့ၢ်န့ၣ် အိၣ်ဝဲဒီမိၢ်ဝၤခံဂၤန့ၣ်, အိၣ်ဝဲလၢသ့ၣ်လဲၤမၤဖံးတၢ်မၤတၢ်န့ၣ်ဘၣ် ပှၤလၢညါတကး အီၣ်ဒူပှၢ်သ့ၣ်ကၠီၤယကန့ၣ်လီၤ. တၢ်မုာ်လၢန့ၣ်ဒီးဝဲလဲၤလၢန့ၣ်, တၢ်မုာ်လၢန့ၣ်လဲၤလၢန့ၣ်လီၤ ဒ့လီၤမုာ်ပှၤလၢညါန့ၣ် ပှၤတထံၣ်န့ၣ်ဒုး ဝဲ မၤအီၣ်စုၤဝဲအမါတၢ်န့ၣ် ယံာ်ယံာ်ဘျီဒီး ပှၤကညီဃီဒီးတၢ်အိၣ်တၢ်ယၢၤ ပှၤကွၢ်တဂ့ၤဘၣ်လၢ အမဲာ်အိၣ်န့ၣ် နၤဒ်န့ၣ်ဒီး ပှၤ အတထံၣ်န့ၣ် ဖးကၢ်အိၣ် အိၣ် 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 ယံာ်ထီၣ်ထီထီၣ်ဘျီအဖိန့ၣ် အိၣ်တဂၤနၤဒ်န့ၣ် ဖိတဂၤတၢ်ပိာ်မုၣ်အဝဲၢ်ကိ ပှၤပိာ်ခွါတအိၣ်နီတဂၤမၤဒ်လဲၣ်အံၤဒုး ယံာ်ဘျီတၢ်အိၣ်ဒီးတဂၤဒီး အတၢ်ပိာ်ခွါနၤဧၢ, တထံၣ်န့ၣ်ဒုး မ့မ့ၢ်ပိာ်ခွါဒုးအိၣ်ဖျဲၣ်လီၤလီၤဒုး အဝဲဒၣ်နးဒုးမံမီၢ်လံ. နၤအံၤ တထံၣ်ညါဒုးနလဲၤသ့နက့ၤသ့နၤသ့လံ. အံၤဒုး နလဲၤလၢလၢဘၣ်ဒုးသ့, အတၢ်ဟ့ၣ်ခွဲးနၤယၤလံ. တထံၣ်န့ၣ်ဒုး ဖိခံဂၤဘျီ ကွၢ်ဒိၣ်ထီၣ်ဝဲဖဲလဲၤဖဲက့ၤဖဲဘျီဒုး အဝဲၢ်တဂၤဒုးဒိၣ်ဝဲကဲး ကွၢ်ဒိၣ်ထီၣ်ဝံၤလၢာ်လံ. တထံၣ်န့ၣ်ဒုး ကးဝဲဒၣ်မါန့ၣ် ပှၤမုၣ်ပှၢ်ဧၢ, ယကဘၣ်ဟံးကးအီၣ်က့ၤတၢ်ဘီလီၤ တဲဝဲဒၣ်ဧၢ, ဒီးအမါဒီးသူၣ်တုၤလီၤသးတုၤလီၤနၤ, အမါတဲအီၤဒီး နမ့ၢ်ကးဒီးကး, တထံၣ်န့ၣ်ဒုး တထံၣ်န့ၣ်ဝဲကးထီၣ်က့ၤထူဘ့ၣ်ယွၤဘ့ၣ်နၤဒ်န့ၣ်, ကးထီၣ်ဝဲထူဘ့ၣ်ယွၤအိၣ်လဲၤအိၣ်ဝဲလၢ ကစၢ်ကျီဂီၤထံး ကစၢ်ကျီကစၢ်ယွၤဂီၤထံး, အိၣ်ဝဲလၢန့ၣ် ကးထီၣ်ဘျီဒုး မုၢ်နံၤနံၤဟီတရၣ်, မုၢ်ဆါဆါဟီတရၣ် မုၢ်ဂီၤကီလီၤဒီးဆိမၤဝဲဒ်န့ၣ်ဒ်, ကိးမုၢ်ဂီၤ, ကိးမုၢ်ဂီၤ, ကိးမုၢ်ဂီၤ ဟးက့ၤဘှီန့ၣ်ဒီးပှၤစံာ်ခိၣ်, နၢ်ပူၤကနၣ်နၤ, စံာ်လၢအဆူၣ် ဒီးလၢအဆူၣ်န့ၣ်, အဝဲဘှီခဲလၢာ်တဆူၣ်လၢၤဘၣ်နၤထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဖးပျဲအိၣ် ဘှီ, ဘှီဘှီဘှီ, ကနၣ်လီၤထံၣ်န့ၣ်ဒုး ပှၤတဘၣ်ကိၢ်ဘၣ်ဂီၤဘၣ်မၤလီၤန့ၣ်ဒီး, ပှၤတီၢ်န့ၢ်ဒီးအဖိလံၤတၢ်ဘျီဒုး ပှၤအဝဲလဲၤဟးဆ့ၣ်နီၤကဒါရိၤတဝီန့ၣ်, ထံၣ်န့ၣ်လဲၤဆ့ၣ်နီၤလၢ တံၤဆူၣ်ဃီဆူၣ်ကျါန့ၣ်ဒုး, အမါခီဒီးဒံၣ်ဒီးဖိဒီးပကွၢ်က့ၤဝဲအဖိန့ၣ် ကွၢ်က့ၤဝဲလီၤ အတၢ်မုၣ်ကနီၤ တၢ်ဖိသၣ်ခွါ တၢ်လုၢ်အီၣ်က့ၤတဘၣ်ကိၢ်တဘၣ်ဂီၤက့ၤဘၣ်ပှၤ, အဝဲခီလဲၤကးဝဲထူဘ့ၣ်ယွၤဘ့ၣ်န့ၣ်, တထံၣ်န့ၣ်လဲၤလၢ ပှၢ်ပူၤန့ၣ်တထံၣ်န့ၣ်ဒုး, လဲၤဝဲလၢပှၢ်ဘျီလဲၤအါထူဝဲဒၣ် 7 နံၣ်ဒီး 7 လါန့ၣ်, အါထူဝဲဝံၤလံ အါထူဝဲဝံၤဘျီဒုး ဒ့ခိၣ်ဟးက့ၤဝဲလၢ ကစၢ်ယွၤခီၣ်ထံးန့ၣ် အံးလီၤဘါလီၤဝံၤ, အဝဲကဲသူၣ်ဒီးဖးဒိၣ်နၤဒ်န့ၣ်, ကစၢ်ယွၤခီၣ်ထံးန့ၣ်, တနံၤဘၣ်တနံၤ, တသီဘၣ်တသီနၤဒ်န့ၣ် တပျုာ်တပျုာ်အိၣ်ဒၣ်န့ၣ်ဒုး ဖးယံာ်ကဲနၤဒ်န့ၣ် ဖးယံာ်လံ, အိၣ်တၢ်န့ၣ် နံၤနံၤကၠီလါလါကၠီညီတုၤလၢ အဝဲသးပှၢ်တစုလံ, ဒ်န့ၣ်, အဝဲဟံးဃာ်သံလၢနးဖဲဘျီဒုး ပှၤတဘၣ်ကိၢ်နၤဒ်န့ၣ်, ဝဲဟံးဃာ်သံလၢနးဖဲဘျီဒုး ဝဲအိၣ် အိၣ် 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 နံၤနံၤကၠီ နၤနၤကၠီဘျီဒုး တၢ်နသးပှၢ်ဟီလၢတၢ်ဆိးက့ဟဲလံ, ဒ်န့ၣ်ဒုး တၢ်ဆိးက့ဟဲအီၣ်ဘၣ်အီၤတနံၤတကဲး, တနံၤကဲးတၢ်ဝံၤဃံအီၤန့ၣ်န့ၣ်, ပှၤအတထံၣ်န့ၣ်ဒုးတနံၤတကဲး, တနံၤတကဲးတၢ်ဝံၤဃံအီၤ ဝံၤဃံအီၤ ဝံၤဃံအီၤတုၤဝဲလၢ အဝဲဒၣ် ကၠီဒုန့ၣ် တထံၣ်န့ၣ်ဒုး အဝဲဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒုး အဝဲအိၣ်လီၤတထံၣ်န့ၣ်ဒုး ဖးပျဲၢ်အိၣ်အိၣ်အိၣ်တုၤလၢကး ကး ကး ကးတၢ်ဘီဟးဒိးဆိဝံၤလဲၤထီၣ်လၢ နၢ်ပံၤဆီၣ်တၢ်အီၤလဲၤသ့ပှၢ်နၢ်ပံၤကူမ့ၢ်အီၤ, အဝဲလဲၤသ့ခဲလၢာ်လီၤနၤတထံၣ်န့ၣ်ဒုး ပှၤကစၢ်ကျီကစၢ်ယွၤဒုး အခိၣ်ဒုးကပီၤထီၣ်လံ, ကဒါဒီးလံ, တထံၣ်န့ၣ်ဒုး ပှၤမ့မ့ၢ်ဟီတရါ, ပှၤဒူပူၤသဝီပူၤဒုး လိၣ်ဘၣ်အီၤခဲလၢာ်, ပှၤသံပှၤပှၢ်ပှၤမၤဘူၣ် မၤဘါနၤဒ်သု ပထံၣ်ဒီးပှၤမိၢ်ပှၤဘါဒီး ပှၤတဂၤစံး ပှၤလဲၤဖံး ခံဂၤလဲၤဖံး သၢဂၤလဲၤဖံးဒၣ်, ပှၤတထံၣ်န့ၣ်တပျုာ်, တပျုာ်လီၤတုၤလၢ အဝဲသးပှၢ်လံ, တထံၣ်ဒီးဝဲဖံးဝဲသံးလၢနၤဖဲ ဖံးဘျီဒုး အဝဲသံလီၤ နထံၣ်န့ၣ်ဒုး အဝဲသံလီၤဒုး က့ၤကတၢၢ်လီၤလၢ တၢ်မုၢ်ပှၢ်တဂၤအစုပူၤနီၤ. အဝဲက့ၤကတၢၢ်လီၤလၢတၢ်မုၢ်ပှၢ်တဂၤအစုပူၤဘျီဒုး အဝဲအိၣ်ထံၣ်န့ၣ်ဒုး အဝဲအိၣ်ဖဲဆ့ၣ်နီၤကျၢၤမတၤကျၢၤန့ၣ် နထံၣ်န့ၣ်ဒုး ပှၤတၢ်မုၢ်ပှၢ်တဂၤန့ၣ်ဒုး မ့ၢ်အဆိၣ်တၢ်ဒုးဘၣ်တဲဘၣ်, ပှၤမၤမ့ၢ်ဘၣ်န့ၣ် ဆိၣ်ပှၤလီၤတူာ် ဆိၣ်ပှၤလီၤဆံးသ့ၣ်ညါဘၣ်, ဒ်န့ၣ်ဒုး ပှၤဝဲက့ၤကတၢၢ်လီၤ အအိၣ်လၢန့ၣ်ဒုး ဖဲတနီၣ်သးဒုးအခါဒုး ပှၤဝဲအိၣ်မုာ်တုၤလၢဝဲသ့ၣ်ညါလီၤ မုၣ်ကီၤလံၢ်တၢ်အိၣ်သးဘျီဒုး ပှၤဝဲတကနၣ်ဃုာ်လၢၤဘၣ်, တထံၣ်န့ၣ် တကနၣ်ဃုာ်ဝဲမိၢ်ဘၣ်န့ၣ် အိၣ်ဒီးမိၢ်တဂၤဒီး တၢ်ဆိၣ်ဒုးနဆိၣ်မၤသ့အမံၤအါတလၢလံ, တဲဝဲဒၣ်ဆိၣ်ပှဲၤန့ၢ်ဘၣ်လံ, လၢခံလၢလာ်ဆိၣ်လၢၤတဂ့ၤ, အါဆိၣ် မိၢ်ဒုးပှၤ တထံၣ်န့ၣ်ဒုး ဆိၣ်ဝဲပှၤ တထံၣ်န့ၣ်ဒုး အဖိန့ၣ်မ့ၢ်တကျိၤမ့ၢ်တကျါဘၣ်, အမံၤအိၣ်ဒီးမံၤပှၤ အဝဲဃီတၢ်အိၣ် ခံဝီအဂီၢ်နာ်က့သံလၢ်နၤဖဲ ပှၤခရူၣ်ဒီး ပှၤမ့ၢ်တထံၣ်န့ၣ် ဘၣ်ကိၢ်ဘၣ်, တထံၣ်န့ၣ်ဒုး ပှၤဘျဲအိၣ် အိၣ်အံၤဘျီဒိၣ်ထီၣ်တနံၤတကဲး ဒိၣ်နၤကဲးဘျီဒုး ပှၤတဲဝဲဒၣ်မိၢ် မ့ၢ်ဘၣ်မၤအီၣ်အုၣ်ဃုာ်သုသံၣ်သုဃုာ်ယၤ မိၢ်ဒီး တၢ်ကးဝဲတကးဝဲယၤန့ၣ် မၤတီဝံၤအီၤ ပှၤတထံၣ်န့ၣ်ဒုး ကစၢ်လဲၤဖဲးဒၣ်ဝဲလီၤ, တမၢပၢ်ဘၣ် တထံၣ်န့ၣ်ဒုး လဲၤဖဲးဝဲဝံၤဘျီဒုးသ့ၣ်ညါဘၣ်, ဖဲးဝဲဝံၤဘျီကစၢ်မၤဝဲန့ၣ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး အမိၢ်အပၢ်ဂီၢ်ဒုး မၤအီၣ်ဝဲဒၣ်တဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး တဘၣ်ကိၢ်သူၣ်ဘၣ်ကိၢ်သးဝဲတပျုာ်တဂၤလီၤ, န့ၢ်တကဲးဒီးဟဲက့ၤကၠိန့ၢ်အမိၢ်ကဲး န့ၢ်တမုာ်ဟဲက့ၤကၠိတကဲး, တထံၣ်န့ၣ်ဒုး ဟဲက့ၤတပျုာ် တပျုာ်တပျုာ်ပျုာ်န့ၣ်ပှၤ ဖးနံၣ်ခဲ တုၤလၢနီၢ်ဒိၣ်ထီၣ်နီၢ်ထီထီၣ်ဖးဒိၣ်ဖးထီဘျီဒီး ပှၤကစၢ်မၤသံမၤဃုာ်ဒီးကစၢ်မၤဝဲဒၣ်, မၤလဲၤသံ ကွၢ်လုၢ်အီၣ်က့ၤအမိၢ်န့ၣ် နထံၣ်န့ၣ်ဒုး ကွၢ်လုၢ်အီၣ်က့ၤဝဲအမိၢ်န့ၣ်ဒုး တၢ်ဝဲအိၣ်လၢပှၤစုပူၤလၢအဂၤလၢတမ့ၢ်လၢၤလၢၤဝဲ ကွၢ်လုၢ်ဒိၣ်ထီၣ်က့ၤဝဲ ကွၢ်အီၣ်ကွၢ်အီၣ်က့ၤဝဲအမိၢ်န့ၣ် ထံၣ်န့ၣ်ဒုး အမိၢ်ဃီဒီးအီၣ်ဃီဒီး တမ့ၢ်ဒိၣ်ထီၣ်မ့ၢ်အီၣ်ဃီတနံၤဒီးလီၤယၤကဲကဲ, ကွၢ်ကွၢ်ဝဲတုၤလၢ အတၢ်သံတစုန့ၣ် ထံၣ်န့ၣ်ဒုး ကွၢ်ဝဲတုၤလၢ အတၢ်သံတစုဘျီဒုး ပှၤ ဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး ပှၤတုၤလၢအသံတစုန့ၣ်ဒုး ပဟဲဒိၣ်ထီၣ်ကဒါက့ၤဝဲတဆီန့ၣ်ဒုးသ့ၣ်ညါဘၣ်, ဝဲကွၢ်ကဒါက့ၤဝဲအမိၢ်ဒုးကွၢ်လဲၤသံ, တန့ၣ်ဒုးတပျုာ် တပျုာ် တပျုာ်အမိၢ်အပၢ်န့ၣ် ဖံးသ့မၤသ့အီၣ်သ့မူးနီၢ်နီၢ်လီၤ. တထံၣ်န့ၣ်ဒုး ခံဆၢလံ ခံဃၣ်လံ တဲဝဲဒၣ်အိၣ်လၢမုၢ်ဆါခီန့ၣ် တဲဝဲဒၣ်အမိၢ်န့ၣ် တဲဝဲဒၣ် မိၢ် တဲဝဲဒၣ် ကွၢ်အိၣ်ကွၢ်အီၣ်နၤယံာ်ထီၣ်ထီထီၣ်လံ တဲဝဲဒၣ် တၢ်လၢတၢ်ကူၣ်ဘၣ်ကူၣ်သ့ဒီးယကဃုက့ၤ တဲဝဲဒၣ်. အမိၢ်တဲအီၤ နမ့ၢ်ဃုဒီးဃု ယဘျီဖိခွါဧၢ တထံၣ်န့ၣ်ဒုး အမိၢ်တဲအီၤယၤဘျီဒုး ပှၤ တထံၣ်န့ၣ် အဝဲဃုတၢ်ကူၣ်ဘၣ်ကူၣ်သ့လံ. တထံၣ်န့ၣ် အဝဲဟးဃုတၢ်ကူၣ်ဘၣ်ကူၣ်သ့လၢညါတကပီၤဒုးဒၣ် ပှၤမူနီၢ်ဒီးပှၤအံၤဒုးတဲပှၤ အမိၢ်တဲအီၤ နတကျီပျုၢ် နတကျီစှၢ နကဟးဃုထီၣ်ဒီးတၢ်ကူၣ်ဘၣ်ကူၣ်သ့အိၣ်လၢကျီနီၣ်ကၠီမံၤသၣ်ဧါ တဲဝဲဒၣ်မိၢ် သးတမၤဘၣ် တဲဝဲဒၣ်ကျီနီၣ်ကၠီမံၤ သးမၤတသ့ဘၣ်မး မၤစၢၤနၤ သးကမၤခဲကိာ်တုၤလၢ အဝဲဒၣ်သးသးပှၢ်မး ဒီးဝဲဒၣ်ပသးပှၢ်လံဒီး အမိၢ်ဒီးနတကွၢ်ထၢကံၢ်ကွၢ် ဘၣ်ကၢ်တပျုာ် တပျုာ် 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 တပျုာ်တၢ်န့ၣ်ဒုး တုၤလၢဒိၣ်ထီၣ်ဖိသၣ်ခွါဘျီဒုး ပှၤအံၤ ဒီးမိၢ်ဒီး တၢ်အိၣ်တၢ်ယၢၤဖဲဘၣ်နၤ ပှၤ မ့ၢ်တထံၣ်န့ၣ်ဒုး ပှၤတဲဝဲဒၣ် မိၢ်သးကလဲၤကဲဘၣ်သးပှၤပျဲၢ်လၢန့ၣ် ဒီးဖိခွါဧၢဒီး တၢ်အိၣ်တၢ်ယၢၤဒီး လဲၤဟးကဲထီၣ်ပှၤပျဲၢ်ပှၤဘီၣ်မၤဒ်လဲၣ်နၤတဂၤအံၤ အါတလိၣ် ဝဲမိၢ်သးကဲပှၤပျဲၢ်န့ၣ် မိၢ်သးဃုပှၤတၢ်ကူၣ် မိၢ်သးဃုပှၤတၢ်တ့န့ၣ် ယံာ်လီၤဒုး ဖးပျဲၢ်လဲၤလီၤနၤတ့ၢ်န့ၣ်ဒီး ဖးပျဲၢ်လဲၤဃုအတၢ်ကူၣ်ဘၣ်ကူၣ်သ့လဲၤဝဲလၢ ပှၤထံပှၤကီၢ်လၢပှၤဒူပှၤတဝီန့ၣ်တဘၣ် လဲၤ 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 လဲၤအိၣ်ဝဲလၢ ပှၤတဝီတဖျၢၣ်လၢစီၤပၤတဝီဖျၢၣ်အံၤနၤတဲ လဲၤဘျီဒုးပှၤဝဲဟးကၢ် ဟးကၢ်နၤ အါ တဲဝဲဒၣ်တဝီဒုးမ့ၢ် ပှၤ မၢဆှီဒၣ်သ့အိၣ်အဂၤယအါ ပှၤမၢဒၣ်ဆ့ဒုးအိၣ်ဝဲယၤ မ့ၢ်အိၣ်ဒုး တဲဝဲဒၣ် ယကလဲၤအိၣ်ဘၣ်သးဒ်နၤ ပှၤယံာ်ဘျီဒုး ဖါတံၢ်တဂၤတဝီလဲၤတုၤအတၢ်ဟးဃုကးန့ၢ်ဝဲန့ၣ် ဟးဃုကးန့ၢ်ဝဲန့ၣ် ဃုကး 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 ဃုကးန့ၣ်ပှၤ ဃုကးဝဲဝံၤဘျီဒုး လၢပှၤဖုပှီဂၤလိၣ်ဘၣ်ပျဲၢ်တဂၤ နၤတ့ၢ်န့ၣ်ဒုး တ့ၢ်န့ၣ်ဝဲလဲၤချ့မးနၤတ့ၢ်ဒုး လိၣ်ဘၣ်ပျဲၢ်လီၤဒုးဝဲလဲၤလီၤဒုး လဲၤ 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 လဲၤတုၤဝဲထံအီၤန့ၣ် လဲၤတုၤဝဲလၢ ဖုပှၢ်ကံဒၢးဘျီဒုး ပှၤ ဖုပှၢ်ကံတဲအီၤ အါ လိၣ်ဘၣ်ပျဲၢ်ဒီး အါ လိၣ်ဘၣ်ပျဲၢ်သးခဲအိၣ် တဲဒၣ် အ ခုၣ်ဖးပျဲၢ်ဟဲအိၣ်ဝဲန့ၣ် အိၣ်အခံအခါ ပှၤ ကစၢ်ထီၣ်က့ၤလီၤန့ၣ် မ့မ့ၢ်အခ့အခါဘၣ်ကိၢ်ဘၣ် တထံၣ်န့ၣ် အခ့အခါပှၤဒုးပှၤတပျုၤပၢ် လဲၤတုၤဒုးသ့ၣ်ညါဘၣ်ယီၤသူ ပျၢ်သ့ၣ်မုၣ်ပျၢ်ခိၣ်ဝါဒီးမၤတပှၢ်နၤပၢ် ပှၤဒူပူၤပှီပူၤကီၢ်ညီဒီး အ့ မုၢ်ဂၤဒၣ်ဖါတံၢ်ဒၣ်သုန့ၢ်မါသုပျဲၢ်တဂၤမ့ၢ်အခုမးဘၣ် ပှၤန့ၣ် အါ သ့ၣ်ညါ ကခုၣ် ဘျီဒီးပၢ်ဝဲတဘျုးဒီး ဖုပှၢ်ကံ ပၢ်ဖုပှၢ်ကံန့ၣ် အိၣ်ဒီးစံာ်လီၢ်အိၣ် နၤလီၢ်အိၣ်ယဲ နၤတ့ၢ်ဒုး ပၢ်ဝဲတဘျုး တဘျုး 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 မၤဒၣ်န့ၣ်နၤတ့ၢ်န့ၣ်ဒုး ပှၤ မၤတပှၢ် ဘျုးဘျုးပှၤ ပှၤပတရၢဘၣ်မ့ၢ်ဒုး ဘၣ်ကိၢ်ဘၣ်ဂီၤဘၣ် ဒုး ပှၤအဲၣ်ဒိးအဲၣ်ဒီကိးဂၤဒဲးနၤဒုး ဘၣ်ကိၢ်ဘၣ်ဂီၤဘၣ် ဒုး ဝဲတဘျုးဖဲန့ၣ်လီၤန့ၣ် တနံၣ်တနံၣ် ပှၤတံၢ်မၢလဲၤကျီဃိတၢ်လၢတံၢ်ခိၣ်နၢ်ပူၤဝဲဒံး လဲၤလိၣ်လီၤန့ၣ် ဝဲဒံးခဲလၢာ် ပှၤငါခံငါလဲၤ ဝဲ လဲၤလိၣ်လိၣ်ဒီး ပှၤအတံၢ်မၢအီၣ်ဆှၢအီၣ်န့ၣ် အကစၢ်ဒုး အဘၣ်ကိၢ်ဘၣ်ဂီၤဘၣ် ငါခံငါဒုးဝဲမၤတပှၢ်လီၤ မၤ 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 မၤမၤကၣ်မၤန့ၣ် ပှၤပှၤပတြၢၤအဂ့ၤဘျီဝဲဆိက့ၤထီၣ်လၢတၢ်မၤပူၤန့ၣ် အဝဲဆိက့ၤထီၣ်လၢတၢ်မၤပူၤလံ အဝဲဆိက့ၤထီၣ်လၢတၢ်မၤပူၤဘျီဒုး ပှၤ ကဲခံန့ၣ်ဒုး နံၣ်ဘၣ်နါတလ့တဝၢ်ဘၣ် တ့ၢ်ဒုးဝဲဆိက့ၤထီၣ်လၢတၢ်မၤပူၤဘျီဒုး ပှၤကဝဲကငံဘၣ်ဖါတံၢ်ဧၢ, တဲဝဲဒၣ်ယအိၣ်နၤဒုး 2 နံၣ် 3 နံၣ်လံ ကွၢ်လၢနဂ့ၢ်လီၤ ယကျိၣ်ကွၢ်လၢန့ၣ်လီၤ ယဲလီၤ တဲဝဲဒၣ် ယအိၣ်ဒီးနၤအနံၣ်ပှဲၤသီပှဲၤအလါပှဲၤဒုး ယတကဲလၢၤဘၣ်, ယကက့ၤလီၤ. ကခုၣ်န့ၣ်ဒုး အဝဲက့ၤလီၤတ့ၢ်န့ၣ် ပှၤမၤကျိၣ်မၤစ့ဘၣ် တံၤမ့ၢ်လဲၤဆူအဝဲက့ၤအိၣ်ဝဲဒၣ်လၢ မိၢ်န့ၣ် က့ၤအိၣ်ဝဲဒီးအမိၢ်လီၤဒုး, တထံၣ်န့ၣ်ဒီးအမိၢ်တဲအဖိခွါဧၢ, နအိၣ်ဒီးပှၤဒုးတၢ်တမုာ်ဒုး ဆိက့ၤကၢဘီမ့ၢ်နစုပူၤကီၢ်လဲၤပှၤဟ့ၣ်သ့ၣ်ညါဘၣ် တဲဝဲဒၣ် သးတံၢ်န့ၣ်ဒုး ကဟဲဟ့ၣ်လီၤကါသးတဘျီဘၣ်သၢ, တဲဝဲဒၣ် အိၣ်တယံာ်တမီၢ်ဘၣ်အၢပၢ်, ကခံၣ်န့ၣ်ဒုးဒ်သိးလၢ အတဲဒၣ်အိၣ်ဝဲဒၣ် 3 နံၣ်လံဒီး, လၢလီၢ်ခံတခါန့ၣ် နံၣ်တဘၣ်ဘၣ်, တဲဝဲဒၣ်. ယံာ်ဘျီဒုး ဒ်သိးလၢ အတံၤတဂၤန့ၣ်ဒုးသ့ၣ်ညါဘၣ်မ့ၢ်လၢပှၤပံဒံအကျ့ကျိၤယါဒီးသ့ၣ်ညါဘၣ် ကဲဒၣ်ဖိဒိၣ်ခွါတဆူၣ်ချ့ဘၣ် တဲဝဲဒၣ်ဟ့ၣ်လီၤကွၢ်က့ၤအါအါ, ဟဲအိၣ်ဒီးပှၤအနံၣ်ပှဲၤန့ၣ် အလါပှဲၤန့ၣ် တၢ်တကျိၤပျုၤတၢ်ကျိၤစှၤမၤမတၤဒုးသ့မၤတၤဒုးဘၣ်လဲၣ် အိၣ်ဝဲကွၢ်အီၣ်မ့ၤယါန့ၣ်ဒီး, ပှၤတံၤန့ၣ်က တထံၣ်န့ၣ်ဒုး အဝဲတဲဝဲဒၣ်ကန့ၣ်, နတထံၣ်န့ၣ်ဒုး ပှၤတဲဝဲဒၣ်မၤဒ်လဲၣ်, ဖိဒိၣ်ခွါဂၤခိက့ၤဒီး လဲၤဟ့ၣ်လီၤကွၢ်ကျိၣ်ဖိစ့10 ဧါ, သးတၢ်တကျိၤယါသးဟ့ၣ်တမုာ်ဘၣ်မး တဲဝဲဒၣ်, အဂၤမိၢ်န့ၣ်ဟးက့ၤလီၤနတထံၣ်န့ၣ်, ဟးက့ၤတဲဝဲဒၣ်ဖိခွါဧၢ, ဒီးတဲဒီးတၢ်န့ၣ်လဲၤအိၣ်လၢပှၤသိးဧၢ, တဲဝဲဒၣ် နလဲၤအိၣ်လၢပှၤသိးဒီး ပှၤခုၣ်န့ၣ်ဒုး မၤတဘၣ်ဘၣ်, ထံၣ်န့ၣ်ဒုး ဟးပျဲၢ်ဆိက့ၤ လဲၤဃ့က့ၤလၢအသရၣ်အဂီၢ်ဒီး သရၣ်တဲလၢအတကျိၤတကျါဘၣ်, တဲဝဲဒၣ် အကဟ့ၣ်ဝဲဘၣ်ဆိ မိၢ်တဲဝဲဒၣ် လၢခံလၢလာ်ဒုး ပမၤကသ့အီၣ်ကသ့တဘျီအသၢ, တဲဝဲဒၣ်ဟးကဲပှၤပျဲၢ်ဒုး ပှၤဟ့ၣ်လီၤကွၢ်ဝဲ, တဲဝဲလၢယတကျိၤဘၣ်ဒီး အတလိၣ်က့ၤဘၣ်တဲဝဲဒၣ်, ယမၤစၢၤတၢ်န့ၣ် မ့ၢ်တၢ်ဘူၣ်တၢ်ဘါလီၤတဲဝဲဒၣ်, ကဲခံန့ၣ်ဒုးပှၤ ဖးပျဲၢ်မၤတဘၣ်လၢၤဒီး ထံၣ်န့ၣ်ဒုး ဖးပျဲၢ်ဆိက့ၤအမိၢ်ကွၢ်ကွၢ် ယဝဲကဲထီၣ် ကဲထီၣ်က့ၤန့ၣ်, တထံၣ်န့ၣ်ဒုး ကဲထီၣ်က့ၤပှၤကၢလီၤ, ထံၣ်န့ၣ်ဒုး ပှၤကနၣ်လၢအိၣ်ဆူၣ်အိၣ်ချ့ထီၣ်တီၤတီၤမီမီဒုး ပှၤဟဲကိးအိၣ်လၢက့ၤဒုး အဝဲတလဲၤအိၣ်လၢၤဘၣ်, ဝဲကမၤအီၣ်စုမိၢ်ယါ တထံၣ်န့ၣ်ဒုး အမိၢ်တဲအီၤ ဖိခွါဧၢ, တဲဝဲဒၣ်မၤအီၣ်ဃုာ်က့ၤထဲ မိၢ်တၢ်အံၤကဲလီၤဧၢ, ထံၣ်န့ၣ်ဒုး နတမူတကိးမ့ၢ်လဲၤမၤက့ၤဒီးလဲၤ, တမူတကိးမ့ၢ်လဲၤဖဲးသံၣ်ဖဲးဃုာ်ဒီးလဲၤ တဲဝဲဒၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး ဖးပျဲၢ်ဒုး ခ့ခါအိၣ်ဒီးအတံၤဟံၣ်ပူၤတဂၤယဲ, ဝ့ၢ်ဖိဒိၣ် တၢ်ကီၢ်ဧၢ, ဂၤတဲတနံၣ်ညါခဲ နကလဲၤဖဲးအီၣ်ဃုာ်ယါ နကွၢ်နမူပၢ်အၢ ကွၢ်ကွၢ်ယါ, လဲၤဆၣ်ဒူလၢ်ယါ, အါ လဲၤဝဲယါ, ဖးပျဲၢ်လဲၤ, ပိာ်ထီၣ်အတံၤတဂၤခံန့ၣ် လဲၤဘျီဒုး အတံၤနဲၣ်လီၤတၢ်တကွဲးန့ၣ် လဲၤဆၣ်ကွၢ် ကလီၤပှဲၤပူ ကလီၤပှဲၤနါလဲၣ် ပှၤတရၣ်လဲၤဆၣ်လဲၤဆၣ်ကွၢ်ဝီရံဝဲ, အတံၤတဒၣ်ကလီၤလွံၢ်နၤတဝဲ, အါအၢကဲလံ ဖဲးတၢ်တခါန့ၣ်, တီၤလၢအတကုာ်န့ၣ် ဝဲယကဖဲးလၢပှၤတီၤလၢအတကုာ်လီၤ, ပှၤကပိာ်တံၤခံခံဂၤဒုးသ့ၣ်ညါဘၣ်, ခ့ခါလၢဖဲးလံဘၣ် ပှၤခံဂၤန့ၣ် ဒီးပၢဒံၣ်ဖိဂၤဖျၢၣ်ဂၤဖျၢၣ် လဲၤထီၣ်ဝဲတုၤလၢအဃုာ်ဘျီ နါကိၢ်ယါကိၢ်, နါဖဲးယါဖဲး ပှၤ ဖဲးတပှၢ်နၤ တနံၤဘၣ်တနံၤ, တသီဘၣ်တသီနၤဒ်န့ၣ်, တပျုာ် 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 တပျုာ်ဒၣ်န့ၣ် ကစၢ်ကျီဘီအံၤ ဖဲးဝဲသံဖဲးဃုာ်လီၤလဲၤအီသီနၤဒ်န့ၣ်ဒုး ပှၤလွံၢ်နၤဒုး ပှဲၤပှဲၤလီၤနၤဒ်န့ၣ်ဒုး လွံၢ်နၤပှဲၤပှဲၤလံ, တထံၣ်ဒုး ပှၤအတံၤအဆှၣ်ဝီဒံးထီၣ်လၢသ့ၣ်ခိၣ်ဆၢခံန့ၣ် အတံၤတဲအီၤ ပိာ်ခွါန့ၣ်ဘၣ်အိၣ်သးကါအံၤလီၤ အတံၤတဲအီၤ မ့ၢ်ကန့ၣ်ကန့ၣ်ဒ်န့ၣ် အိၣ်က့ၤအိၣ်ဘျီဒုး အတံၤဘၣ် တဲဒၣ်ပၢ်ဧၢ တဲဒၣ်မၤလိကွၢ်ယၤ ချီၣ်ဖိဆှါဖိဝဲ တဲဒၣ်ပၢ်ခီလဲၤကျီဝဲဒုး ဖိခွါပကမၤလိမၤဒိးနၤ, ပလဲၤကျီဝဲန့ၣ်တဂၤ လဲၤကျီဝဲကျီမံၤဝံၤဘျီလံ, တထံၣ်န့ၣ်ဒုး ဟဲက့ၤစံးဝဲတုၤဘျီမၤပၢ်နဲၣ်လိအီၤဘျၣ်ဆီဘျၣ်ဆှါ, အခံဒုးဝဲဘျၣ်တဂၤယလဲၣ်ဒၣ် ပၢ်နဲၣ်လိအီၤဝံၤဘျီသူဆါကလဲၤအူပှဲၤဒုးတဂ့ၤဘၣ်, ယံာ်ထီၣ်ထံထီၣ်တၢ်ကံၣ်တၢ်ဝ့ၤချီၣ်လိဘု မ့ၢ်ချီၣ်ဘုဘု မ့ၢ်ချီၣ်မုၢ်ပၢ် ယံာ်ထီၣ်သ့ထီၣ်, သ့ထီၣ်နၤသ့ဒီးတူသ့ဒီးနၤ, ပှၤ သ့ဒီးတီၢ် ခဲလၢာ်လီၤနၤ တထံၣ်န့ၣ်ဒုး ဝဲသ့ဒီးကုဒီးဃ့န့ၣ် ပှၤ တထံၣ်န့ၣ်ဒုး ပှၤဘျၣ်သ့ထီၣ်လံ, အပၢ်တဲအီၤ ပကမၤအီသံၣ်မၤအီဃုာ် ပတၢ်ကဘီအိၣ်ကူပှဲၤ ဘၣ်ထ့နီၣ်ဝံၣ် ကီလဲၤ, ပှၤ လဲၤကျီဝဲသီဃဲၤန့ၣ် အက့ၤဘျၣ်လီၤပီၣ်ပီၣ်သူဝဲရံၣ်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 , ဟဲက့ၤထ့ပာ်ဝဲကဲကနဲ, တထံၣ်န့ၣ်ဒုးပှၤ ဘူးလၢ ဒီးမုၢ်ဖှ့လီၤလံ, တထံၣ်ဒုး ပၢ်တံၤဟးအိၣ်ဒီးအဃိဒၣ် လၢမုၢ်ဟါလီၤတံၢ်တဲ ပၢ်ပၢ်ဘၣ် ဖိဒိၣ်ခွါဧၢ, အံၤဒုးပကဘၣ်လဲၤကွၢ်ကၠူၣ်ပသံၣ် ပဘၣ်လဲၤကွၢ်ကၠူၣ်ပဃု နကလဲၤယၤ လဲၤဝဲယၤ အံၤခဲကိာ်တနွံဒီး ပကဒွဲၣ်ဝံၤလီၤဒ်န့ၣ် တဘၣ်လဲၤကပၢ် အဝဲလဲၤကွၢ်ကၠူၣ်သံၣ်ကွၢ်ကၠူၣ်ဃုပၢ် မုာ်မး န့ၣ် ပၢ်ဟးက့ၤအိၣ် အိၣ် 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 တနွံဘျီတံၢ်ဒီးလဲၤလီၤသ့ၣ်ညါဒုး လဲၤဝဲဒီဖိဒိၣ်ဖါတံၢ်ခံဂၤန့ၣ် ယၤထီၣ်လၢဝဲခံခံဂၤန့ၣ်ဒုးလဲၤလံ တံၢ်န့ၣ်ဒုးလဲၤတုၤဝဲလၢသံၣ်လၢဃုဝံၤဘျီ စှၤလီၤဒွဲၣ်ထီၣ်ကွံာ်ဝဲ ဟီၣ်ကံၢ်တၢ်ဖိလံၤ ဟီၣ်ကံၢ်တၢ်ဖိဃၣ်ဝံၤလၢ တံၢ်န့ၣ်ဒုးစှၤလီၤဒွဲၣ်ထီၣ်ဝဲလံ တံၢ်န့ၣ်ဒုး ဒွဲၣ်ထီၣ်ဝဲဝံၤဘျီဒုး တထံၣ်တဒုးပှၤ ဘၣ်ကိးဧါ ကိးလၢ ကိးဝံၤဘျီဒုး မုၢ်က့တနံၤဘျီဒုး ဟဲကွၢ်ကဒါဒီးဝဲနၤဒုး ဟဲကွၢ်ကဒါဒုး ပၢ်ပၢ်အံၤ ယမၢအူလီၤကပီၤမၠးပၢၢ် တုၤအသံတၢ်ဝဲ တၢ်တဒ်ညါခဲဒုး ပှၤဂ့ၤနးဘု ပှၤဂ့ၤဒၣ် မ့ၢ်တထံၣ်န့ၣ်ဒုး ပှၤ ဟး အဝဲဒၣ်ပၢၢ် ဒွဲၣ်ဝဲဝံၤဘူးထီၣ်လၢတၢ်ကဆူးလီၤကျီပူၤ အသံၣ်တၢ်သ့ၣ်ပဒၢယူၤကုတညူကုခံခဲလၢာ် ပျီတ့ၢ်ဖဲကလ့န့ၣ်ဘျီဒုး ထိၣ်လီၤတထံၣ်န့ၣ်ဒုး ဝံၤပူၤ နၤတံၢ်ဒီးဝံၤပၢ် ဟးအိၣ်မ့ၢ်ဘုဆီၣ် ခိၣ်ဆီၣ်ယၤထံၣ်န့ၣ်ဒုး မွဲပူၤန့ၣ်တကျီၢ် ပူၤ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  ကဘီၣ်ဧါ ကညါ ကဖးပျဲအိၣ် ဖးပျဲအိၣ်ဝံၤဘျီဒုး တထံၣ်န့ၣ်ဒုး ဘုဆီၣ်ဒီးတ့လီၤဝဲဒီးဒဲဖိကျီထိၣ်သူသးန့ၣ် ပှၤအိၣ် လၢဒဲသူပျၢ်ဆီၣ်သူပှၤကၠါဘျၣ်ကၠီဘျၣ် ဆှၢနၤတဂၤန့ၣ်ဒုးသ့ၣ်ညါဘၣ်ပၢ် ထံဃဲၤတၢၢ်ထံဃဲၤဃး ထံကူစံာ်ကိး ထံကူဃ့ၢ်နၤဃ့ၢ် သ့ကိးမံၤနီၤ ပြၢ်ထဲနၤခီၣ်ဒီးဒၣ် မ့ၢ်တထံၣ်န့ၣ်ဒုးဖးပျဲအိၣ် ထံပာ်ဝဲဘျီကဲးကဲးကဲး ပၢ် ဒ်သိးလၢဘျီဒုးဝဲအိၣ်အိၣ်ခါဘၣ်ဘုဆီၣ်ဒၢဆီၣ်ဘျီကျီဝဲနီၣ်န့ၣ် ကျီနီၣ်တီၢ်လီၤနီၣ်လီၤဂ့ၤ ကျီဝဲတနံၤဘၣ်တနံၤ တသီဘၣ်တသီနၤဒ်န့ၣ် ကျီ ကျီဝဲဒၣ်န့ၣ်ဒုး ဝံၤလံ သ့ၣ်န့ၣ်ဒုး ကျီဝဲဝံၤဘၣ်ဝံၤ ပၢ်ပၢ်ပၢ် လဲၤဃီၤလၢ တုၤန့ၣ် အိၣ်ဒံး ကိးဒၣ်အၢ ဝံၤလံအါအါ ဒွဲၣ်ကျီစၢၤပှၤဒီး တံၤထီၣ်အိၣ်ဒံးတက့ၢ်ဒီး တထံၣ်န့ၣ်ဒုး မၤကဘၣ်နၤထံၣ်န့ၣ်ဒုး နကရၣ်အိၣ် ကျီစၢၤတံၤနီၣ်ဝံၤဘျီဒုးဝံၤလံ တထံၣ်န့ၣ်ဒုး ကျီစၢၤတံၤနီၣ်ဝံၤဘျီဒုး ဘၣ်ကိးဘၣ် ထံၣ်န့ၣ်ဒုး ကျီစၢၤဝဲခံနီၣ်ကၠီမံၤမံၤဘျီ အိၣ် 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 အိၣ်ဝဲဒၣ် တုၤဝဲလၢ အဝဲဒၣ် ကျီကဒါဒီးနီၣ်တီၢ်လီၤဝီတုၤလၢ ဘုဘၣ်ကူဃုဘၣ်ကူန့ၣ် ကစၢ်တပျုာ်အကစၢ်မၤတဘၣ်ဆဲးဘၣ်ဘျါဒီးအမိၢ်အပၢ်နၤထံၣ်န့ၣ်ဒုး ပှၤ ပထံၣ်ဒုးမၤ မၤ မၤ ကူ ကူ ကူကဒါဝဲလၢအချ့လီၤကတဲ ကူ ကူဝဲအဘု ကူ ကူဝဲအဟုန့ၣ် တဂၤန့ၣ်ဒုး ပၢ်မၤလၢကူအဝံၤလံ ကူကူဝံၤဘျီဒုး ပၢ်ဝံၤဝဲတီၢ်လီၤပုၢ်လီၤဝဲ ဝံၤဘျီဒုး ခဲန့ၣ်ဘၣ်ကိၢ်ဘၣ်ဂီၤဘၣ် ကီလီၤပုၢ်လီၤဝဲဝံၤဘျီဒုး ပှၤ ကဲဝဲက ကီလီၤပုၢ်လီၤဝံၤလံ အအံၤဒုး ဘၣ်က့ၤဝံၤလၢဟံၣ်လီၤ ပှၤအမၢမိၢ်ပၢ်တ့ထီၣ်ဝဲဒ့ရ့ၣ်ဒီးဝဲဝံကၠီ ဝံကၠီတီ ဝံကၠီ ဝံကၠီပၢ်လၢ်လၢ်လၢ်နၤ အဘုဖီန့ၣ် ဘျီကိးတၢ်ဆဲးန့ၣ်လီၤ ဘုလွံၢ်နၤန့ၣ်ညါလၢ 450 ပၢ် ကက့ဒုးအပၢ်ကွၢ်လီၤဖိခွါဧၢ အီၣ်သ့လံဧါ အီၣ်တသ့ဘၣ် တဲဝဲဒၣ်ဒီးတမူဒီးတကိး ခဲညါန့ၣ် သးကဖဲးလဲၣ် ဖိခွါတီၢ် ဖိခွါ နီၣ်တလၢာ် နီၣ်တကၠီလၢၤဘၣ်အံၤ တဲဝဲဒၣ် အလၢာ် မုၢ်ကခံ တနံၣ်န့ၣ်ဒုး ပှၤခးဘၣ်လၢဖံးဝဲဖဲးတထံၣ်န့ၣ် လီၤညီလၢနွံပိဃိးပိပိလၢဆံးနၤဒ်န့ၣ် ပၢ် ပၢ်ကွၢ်လီၤဖိခွါဧၢ, နတၢ်ဒ်မ့ၢ်ကဂီၤပျုၤဒံးအကျီအန့ၣ် မၤဝဲကးကးနးနး ပကတဲမၤလၢချ့ယလီၤထံၣ်န့ၣ်ဒုး, မၤဝဲမုၢ်မုၢ်နီၢ်နီၢ်န့ၣ်ဒုး, တထံၣ်န့ၣ်ဒုး အဘုန့ၣ်အီၣ်တလၢာ်အီၣ်တကၠီလၢၤဘၣ်ထံၣ်န့ၣ်ဒုး မၤဝဲခံနံၣ်သၢနံၣ်လွံၢ်နံၣ်န့ၣ်ဒုး, အဒၢးကပိာ်အဒၢးကပၤန့ၣ်ဒုး မ့ၢ်ဘုဖီဒုးထီၣ်ဝဲခိၣ်တဖျၢၣ်တဖျၢၣ်တဖျၢၣ် ဘုဖီတဖျၢၣ်လၢကထိလၢပၢ်, တထံၣ်န့ၣ်ဒုး ပှၤအိၣ်ဒူပူၤတဝီပူၤဘၣ်န့ၣ်, ပှၤဘုတအိၣ်ဘုတအိၣ်ဘၣ်, နထံၣ်န့ၣ်ဒုး, ဘုဃံးဟုဃံးလီၤဒုး ပှၤသၣ်ဝံၤလီၤဒိညီအိၣ်တနီၤနၤပၢ်, ကထံၣ်ဒုး အဝဲလဲၤလီၤဒုးတုၤလၢ အဝဲဒၣ် ကဟဲဃ့အီၣ်ဘုတဂၤတုၤဝဲလၢ န့ၣ် ပှၤဝဲထံၣ်ဘုဒီးအါဒီးလၢဖိဒိၣ်ခွါဂၤန့ၣ် ပှၤဟဲကဒၣ်တဲဝဲဒၣ်, ဖိဒိၣ်ခွါဧၢ, တဲဝဲဒၣ်ဟ့ၣ်ဒုးအီၣ်ဘုက့ၤ လၢဒူပူၤတဝီပူၤ ပလီၤဒိသံလီၤပှၤသံလၢ လဲၤကွၢ်ဖိသၣ်, တအီၣ်ဘၣ်မ့ၤတအီၣ်ဘၣ်ထံဘၣ် ဟူးန့ၢ်အခိၣ်တဖျၢၣ်လီၤ. တထံၣ်န့ၣ်ဒုး မုၢ်ဂၤနဲသိးပှၤလၢ ဟ့ၣ်လီၤဒၣ်ဘုဘ့ၣ် 10 ပၢ်က့ၤတဲဘၣ်လိာ်သးနၤဧၢ, တထံၣ်န့ၣ်ဒုး က့ၤတဲဘၣ်လိာ်သးန့ၣ် နဟဲဃ့ယၤဟဲဃ့လီၤဒုး ပှၤဝဲကနၣ်ဘု ဖီအိၣ်ဒံးသၢဖီလွံၢ်ဖီဒံးလိၣ်ဧါ, တဲပၢ်, နံၣ်ညါမၤဒိးလဲၣ် တဲဝဲဒၣ် ပၢ်မၤမ့ၢ်ကဲတထံၣ်န့ၣ်ဒုး ဖးပျဲၢ် ဟ့ၣ်လီၤမးဟ့ၣ်လီၤပၢ်, ဒ်သိး လၢအတရၣ်လၢအလဲၤအိၣ်ဝဲဒၣ်န့ၣ်နၤ ပှၤ လၢအဒီဘူၣ်ဃံးဟုဃံးနၤ ပှၤအဃုအီၣ် ဆူအဃုအီၣ်ဆၣ်တဘၣ်ဘၣ် နၤလၢန့ၣ်ဒုး ပှၤတဲပှၤလၢ အဝဲဒၣ်ဖိဒိၣ်ခွါ တဂၤန့ၣ် သူၣ်သ့သးသ့ပဒူပူၤပတဝီပူၤ ပအီၣ်ဘၣ်က့ၤမ့ၤလၢပှၤတဂၤန့ၣ်လီၤနၤ ပှၤလဲၤတဲဝံနၤ ပှၤဝဲဟဲယဲနၤ ဟဲတုၤလံ, ဘျီဒုးဟဲတုၤဝဲဘျီဒုးဟ့ၣ်လီၤဖိဒိၣ်ခွါ, ဖိဒိၣ်ခွါတဲအီၤ တံၤဧၢ, ဒီးနဟဲဃုနလၢ်လဲၣ် အါ, တဲဝဲဒၣ်, ဟဲဃုအီၣ်ဘုဝဲ, တဲဝဲဒၣ် ဘုတအိၣ်ဃုတအိၣ်လၢၤဘၣ် နဖိလံၤဘၣ်နနီၢ်ဆံးသးကးအီၤ မ့ၢ်ကန့ၣ်က့ၤကၠီက့ၤဝံၤ, ယကဟ့ၣ်ဒုးအီၣ်နၤ တဲဝဲဒၣ်, အဝဲမၤတၢ်မုာ် ယကဟ့ၣ်ဒုးအီၣ်နၤလီၤအံၤ, ထံၣ်န့ၣ်တိၢ်လီၤဝဲန့ၣ်တလွံၢ်နၤယဲၢ်နၤ ကိးဒီးနဒံၣ်ကိးဒီးနဖိ, ကဒ့တဲဝဲဒၣ်ဟဲဝံအီၣ်စၢၤ, ဟ့ၣ်လီၤဝဲဒၣ်တိၢ်လီၤန့ၢ်ဝဲဘုဘ့ၣ် 10, တိၢ်လီၤန့ၢ်ဝဲဒၣ်ဘုဘ့ၣ် 10 လံ, တထံၣ်န့ၣ်အတၢ်က့ၤဝံက့ၤကၠီက့ၤတဲဘၣ်ဝဲဒီးဖိဒီးလံၤ န့ၣ်လံ, ထံၣ်န့ၣ်က့ၤတဲဘၣ်ဒီးဖိဒီးလံၤဝံၤဘျီဒီး ပှၤဒီးတၢ်ဘုန့ၣ်အိၣ်ဒံးခံဖီဒံးပှၤ, အဝဲစးလီၤမၤဒီးလဲၣ် ပှၤန့ၣ်ပှၤခုဝဲ, မၤဒီးပှၤန့ၣ်န့ၢ်ဒီးပူၤ ပှၤဟဲဃ့ဟ့ၣ်လီၤ, ထံၣ်န့ၣ်သးကမၤတၢ်ဘူၣ်တၢ်ဘါ တဃၣ်ညါခဲအံၤန့ၣ် မ့ၢ်သးတၢ်ဘူၣ်တအိၣ်သးတၢ်ဘါတအိၣ်ဘၣ်လၢမူခိၣ်တဃၣ်သးမဲာ်အိၣ်, အံၤတခါဒီးသးမဲာ်တူာ်လံန့ၣ် သးတၢ်ဘူၣ်တအိၣ်ဘၣ်, သးကမၤမၤလၢသးတၢ်ဘူၣ်အိၣ်လီၤဝဲဒၣ်. မ့ၢ်ကခံန့ၣ်ဒုး မၤဘူၣ်မၤဘါဒၣ်ရၤမးလၢပှၤန့ၣ်ဒုး မၤလၢဃုန့ၣ်လီၤလၢကပၢၤထံ ဟ့ၣ်ဒုးအီၣ်ပှၤဘျါခံခံခံဘျီဒီးဒုး အဝဲသးတူာ်နၤတထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဝဲအိၣ်တၢ်န့ၣ်ဒုး ဒ်သိးလၢ အဝဲအိၣ်တၢ်န့ၣ် ပှၤဘၣ်လၢဘုဃံးဟုဃံးန့ၣ် တၢ်မုၣ် ပှၤအိၣ်တဂၤနၤ ပှၤအိၣ်ဒီးအဖိမုၣ်တဂၤ တၢ်ဟဲဃ့အီၣ်ဘုနၤဧၢ, တဲအဝဲကွၢ်ဒီးသးကညီၤဘၣ်ဝဲယဲ, တဲဝဲဒၣ်မုၢ်ဂၤဧၢ, တဲဝဲဒၣ်အိၣ်ဒီးနဖိမုၣ်တဂၤ လီၤဘျီဒုး နကမၤဒ်လဲၣ် တဲဝဲဒၣ်အဃိန့ၣ် တဲဝဲဒၣ်မုၢ်ဂၤတဲအီၤပှၤကွၢ်ပှၤသ့ ဟဲအိၣ်ဒီးသးဖဲအံၤ တဲဝဲဒၣ်နအီၣ်တလၢာ်ဘၣ် တဲဝဲဒၣ် နဖိမုၣ်န့ၣ် တဲဝဲဒၣ်မ့မ့ၢ်ယတၢ်ဝံန့ၣ် ယကဝံဝါတထံၣ် တဲဝဲဒၣ်. အမုၢ်ဂၤကဲအီၤဒီးတၢ်တဂ့ၤတၢ်ဝါတၢ်လၤအၢတၢ်လၤဃး နကလဲၤဟံးထီၣ်ဒီးဒီး နဖိနမါတၢ်တကျိၤပျုၤတၢ်တကျိၤစၢၤ မ့ၢ်နဟံးကကဲ အကဲ တဲဝဲဒၣ်ပှၤ တဲထံၣ်န့ၣ် အဝဲမၤ မၤတဲာ်ဘုဒုး ပှၤဟဲဃ့အီၣ်လဲၤအိၣ်ဒုး ဝဲကဲဒိၣ်ကဲထီ ပှၤဟဲဃ့အီၣ် ပှၤဟ့ၣ်လီၤပယါဒီးအလံာ်မ့ၣ်အူမီၢ်တီကါဒီးအကျီၢ်ဒီးပနၢ် ဒီးအကသ့ၣ်ဒီးကဆီန့ၣ် ပၣ်ဝဲတၢ်အိၣ်တၢ်ယၢၤဒုး ဝဲန့ၢ်အမါတဂၤန့ၣ် ပျီဖဲလီၤ ဒုးယီၣ်တဲဝဲဒၣ် တၢ်တဂ့ၤဘၣ်နၤ တၢ်လၤအလၤအၢတလၤ မ်တၢ်ကူသိးတဂ့ၤ ပှၤတၢ်အိၣ်တၢ်ယၢၤ ကတၢ်ထံၣ်လီၤန့ၣ် ပှၤ အဝဲပျံၤလီၤကဝဲတၢ်ကနးနးဒၢထံလံာ်ဖဲကဲဒီး နကွၢ်တဘၣ်ဝဲမုၢ်ဘၣ်မၢၤန့ၣ်, မ့ၢ်ဂ့ၤ ပှၤအိၣ်ဃုာ်သီနွံသီဒီး ပၣ်ဒ်သိးလၢပှၤဟဲဃ့အီၣ်ဘုဃုဟ့ၣ်ဒုးအီၣ်ပှၤခီလီပှၤစံဘျုး စံးဖှိၣ်အီၤဘၣ်က့ၤနၤအီၤန့ၣ် ပၣ် တၢ်ဟူထီၣ်သါလီၤလၢ အကမၤမါနၤအံၤ ဖိဒိၣ်ခွါလီၤ ပှၤဟဲကၢ်ဒီးပှၤဘုအိၣ်ပှၤဟုအိၣ်ထီၣ်က့ၤလံတန့ၣ်ဒုး ပှၤတလီၤဒိသ့ ပှၤတၢ်အိၣ်တၢ်ယၢၤဒီး ဖိဒိၣ်ခွါဧၢ နကဖျီနသးဆံလဲၣ် ပကဒိစၢၤနၤတဂၤတဒိ သ့ၣ်ဖိမ့ၤဖိန့ၣ်အါ ပထံၣ်န့ၣ်ဒုးတကဘၣ်ဖျီသးလီၤ မုၢ်ဂၤသ့ၣ်ဖါတံၢ်ဒ့ ပှၢ်မုၢ်တထံၣ်န့ၣ် ပှၤကညီလၢဝဲဟ့ၣ်ဒုးအီဟ့ၣ်ဒုးအီ အတၢ်တဖၣ်န့ၣ် ဟဲမၤစၢၤဝဲသ့ၣ်ဖိမ့ၤဖိမ့ၢ်ထိၣ်ဖိဆီဖိ ဖျီသးတနံၤန့ၣ်ဒုး အီၣ်တလၢာ် အီတလၢာ် အီတကၠီဘၣ်, ဒီးမုၢ်သ့ၣ်တကိးသ့ၣ် မုၢ်ခွါပှၤညီကန့ၣ် တၢ်အိၣ်တၢ်ယၢၤလီၤ. မ့ၢ်တထံၣ်န့ၣ်ဒုး ဖျီသးဝံၤလံဘျီဒုး ပှၤအတန့ၣ်ဒုး တၢ်ပိာ်မုၣ်မိၢ်ဒီး အိၣ်ခိးဘၣ်ကဒီးအဖိဒီးအလံၤ ဒီးအကူဒီးအဒိၣ် တဲဝဲဒၣ် အိၣ်ဃုာ်ဆိးဃုာ်ဖဲန့ၣ်ဒုး တၢ်တဖျၢၣ်ဒုး ထီၣ်ဖိနိလံၤကတၢၢ် အဝဲတဲပှၤကညီလၢ ကနၣ်ဖုမံၤလၢ်တၢ်လၢပျၢၤန့ၣ် မၤသ့အီၤသ့ မၤထီၣ်ထီ အအိၣ်လၢလၢပှဲၤပှဲၤ ပူၤဆူးပူၤဆါ ပူၤဒုၣ်ပူၤဒါခဲ ပှၤတ့ တၢ်ဘျုးလီၤ.